အအံၤ ပှၤအိၣ်လၢကီၢ်ချၢကီၤလၤဝါကီၢ် မိၢ်သးအီၣ်တဃီၤဆံၣ်သၣ်အိၣ်တဒူၣ်ယါအံၤ တဃီၤဆံၣ်သၣ်သၣ်ဖးဒိၣ်ညါ အိၣ်ပှဲၤတိၢ်လဲၣ် နှစ် လေး ခြောက် ရှစ် 10 တိၢ် 10, အတိၢ် 10 န့ၣ် 13 ဘးခွံ 14 ဘးမ့ၢ်နီၤ dollar 14 ဘး လီၤတဲာ်တဒိၣ်တတိၢ်တဘးဘျဲၣ်. ပှၤအီၣ်လၢပှၤလၢအီၣ်ဝဲဝံၣ်ကျါဒီး အီၣ်ဘၣ်ဝဲတၢ်သူၣ်ခုသးခုယုၢ်ဝဲ အမဲာ်ချံလဲၤဘံၣ်ဘံၣ်ဘံၣ် ဖျါဆံးဆံး ဖျါဆံးဆံး. ကိးညါယဲယအီၣ်တဝံၣ်ဘၣ်. ကိးညါတၢ်တ့ယဲယအီၣ်တၢ်ဆံၣ်တဝံၣ်ဘၣ် အီၣ်တဃီၤဆံၣ်သၣ်တဝံၣ်ဘၣ်. လၢန့ၣ်န့ၣ်ကျါန့ၣ် မ့မ့ၢ်လၢကီၤလၤဝါတၢ်ဆံၣ်ဒီး ပှၤတၢ်ဝံၤလီၤလၢဖံဒါခိၣ်ဖျၢၣ်ဖျၢၣ်ဖျၢၣ်ယဲန့ၣ်လီၤ ပှၤတအီၣ်ဘၣ်. ပှၤဟ့ၣ်အီၣ် free ဒီး ပှၤဘှဲၣ်လီၤလၢဖံဒါခိၣ်ဖျၢၣ်ဖျၢၣ်ဖျၢၣ်လီၤန့ၣ်. မ့မ့ၢ်လၢယွၤတၢ်ဆံၣ်ဒီးယၤ တကး 10 ဘျဲၣ်န့ၣ်ဘၣ်န့ၣ် ပှၤပှ့ၤအီၣ်ဝဲ ပှၤအီၣ်ဝဲဒ်အံၤ. နာ်က့အလဲၤပှ့ၤတၢ်ဆၢဖျၢၣ် ဘၣ်တဲလၢတၢ်ပှ့ၤဘၣ်အီၤ. နမ့ၢ်လဲၤပှ့ၤဘၣ်ဆၢလၢဂၤတဖျၢၣ်တကးယဲၢ် 20 ဘျဲၣ်, 20 30 ပှၤမိၢ်သးအီၣ်ဂၤန့ၣ် ပှ့ၤအီၣ်ဝဲကၠီလီၤ. တဃီၤဆံၣ်သၣ်, အကဲတဃီၤဆံၣ်သၣ်နီၤ.